ဘၣ်မူထီၣ်ဘါထီၣ်ဘၣ်နၤလီၤ. ဒီးပသးခုလၢကစၢ်ဘျုးဖှိၣ်အဃိ ဒီးဟဲဒုးပထံၣ်ဘၣ်လၢအဝဲသ့ၣ်တဖၣ်ဒုးဒံကြၢးဘၣ်ဝဲန့ၣ်အိၣ်ဆူၣ်အိၣ်ချ့ လၢအဝဲသ့ၣ်ကနုာ်ဒၣ်ဝဲန့ၣ်လီၤ. လီၤဆီဒၣ်တၢ်ဖု လၢသူၣ်က့သးပှၢ် ဆၢကတီၢ်ဘၣ်ကွၢ်ဆၢၣ်မဲာ်တၢ်ခိတၢ်ဂံၢ်ဘါစၢ်သနာ်က့ဒီး ပထံၣ်ဘၣ်လၢဟးထီၣ်လီၤကဲလၢဟံၣ်ပူၤဃီပူၤလၢဖိကျါလံကျါ ပစံးဘျုးကစၢ်ယွၤန့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဃ့တၢ်လၢကစၢ်ယွၤလီၤ. ပဟံၣ်ဖိဃီဖိဒူဖိထၢဖိသ့ၣ်တဖၣ်အံၤန့ၣ် တၢ်စူၢ်တၢ်နာ်မ့ၢ်တဒ်သိးလီၤဘၣ်စးဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ဒီးပစံးဘျုးနၤ ဒီးပဆၢဂ့ၤဆၢဝါလီၤဆီဒၣ်တၢ်ဖုလၢသူၣ်က့သးပှၢ်အဆၢကတီၢ်လီၤ. ကအိၣ်ဆူၣ်အိၣ်ချ့ဂံၢ်ဘါ ဒီးကဘၣ်ဘျုးအဃိလၢကစၢ်ယွၤ စးဒ်ကစၢ်ပာ်မူဒ်လံလၢဖိကျါလံကျါအသိးန့ၣ်ဒီး အဝဲသ့ၣ်တဖၣ်စ့ၢ်ကီး ကအိၣ်မူဂၢၢ်ကျၢၤလၢတၢ်စူၢ်တၢ်နာ် ဒီးအဝဲန့ၣ်မ့ၢ်ဒၣ်အနီၢ်ကစၢ်ဒၣ်ဝဲအတၢ်ဆၢတဲာ်လီၤ. ဘၣ်ဆၣ်ဒီးကစၢ်သးစီဆှံ ကမၤတၢ်ဒီးအဝဲသ့ၣ်တဖၣ် ဒီးကဲကထံၣ်န့ၢ်ဘၣ်တၢ်ဘျုးတၢ်ဖှိၣ်တမံၤမံၤအဃိသတးဒီး ပာ်မူ လၢတၢ်အုၣ်ခီၣ်က့ၤအဂီၢ်န့ၣ် ကျဲအိၣ်ဝဲလၢအဝဲသ့ၣ်တဖၣ်အဂီၢ် လၢကစၢ်ကတဲာ်ကတီၤအဃိဒီး ပဆၢမုၢ်လၢ်လၢအဝဲသ့ၣ်တဖၣ်စ့ၢ်ကီးန့ၣ် ကတူၢ်လိာ်ဘၣ်တၢ်အုၣ်ခီၣ်က့ၤကစၢ်စ့ၢ်ကီးန့ၣ်လီၤ. ဒီးဒ်သိးပၢ်ယွၤဧၢ, ဆိၣ်ဂ့ၤက့ၤဒူဖိထၢဖိ လီၤဆီဒၣ်ဖိလံၤလၢဘၣ်ထွဲဒီးအဝဲသ့ၣ်တဖၣ်တဖု ဘၣ်ဒိစ့ၢ်ကီး ကအိၣ်ဆူၣ်အိၣ်ချ့ဂံၢ်ဘါလၢကစၢ်ယွၤဘျုးဖှိၣ်အကျါန့ၣ် ပဆၢဂ့ၤဆၢဝါက့ၤ ပၢ်ၡမူၤ ပၢ်ၡပၤလီၤ. ပသ့ၣ်ညါလၢအဝဲသ့ၣ်မ့ၢ်မိၢ်ပၢ်သးစၢ်လီၤ. စီၤဒၣ်ပၢ်ၡပၤ နီၢ်ကစၢ်ဒၣ်ဝဲ တဘျီဘျီအိၣ်ဒီးတၢ်ဘၣ်ဆူးဘၣ်ဆါ လၢသူၣ်ထံချံသီၣ်ဂီၤ လၢအဝဲအနီၢ်ကစၢ်အပူၤလီၤ. အဃိဒီးပဃ့ကညးကစၢ်ယွၤ ကစၢ်ကသးကညီၤဘၣ်က့ၤ ဒီးမၤစၢၤဘၣ်က့ၤအီၤ ဒီးပသ့ၣ်ညါလၢ တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် တဘျီကဲတၢ်ဆိကမိၣ်ဆိကမးလၢကမၤက့ၤတၢ်ပတၢ်စူၢ်တၢ်နာ်စ့ၢ်ကီးအိၣ်ဝဲလီၤ. ဒ်သိးသးတၢ်ဂံၢ်တၢ်ဘါ တၢ်အဲၣ်ယွၤပျံၤယွၤအဂ့ၢ်အကျိၤလၢသးသမူပတၢ်လဲၤဆူယွၤဖီဂီၢ် မၤစၢၤဘၣ်က့ၤအီၤန့ၣ်တက့ၢ်. ဒီးတၢ်လၢတူၢ်ဘၣ်ခီၣ်ဘၣ်စ့ၢ်ကီးကစၢ်ယွၤ လၢအဝဲကဘၣ်ထုကဖၣ်ဝဲ ဒီးပှၤကဘၣ်ထုကဖၣ်စ့ၢ်ကီး ကဲတၢ်ဆိၣ်ဂ့ၤဆိၣ်ဝါလၢဝဲဒၣ်အဂီၢ် မၤစၢၤအီၤ ဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါ တၢ်ဆိၣ်ဂ့ၤဆိၣ်ဝါ လၢဝဲဒၣ်အဂီၢ် အတၢ်ဖံးတၢ်မၤ စုထံဝဲခဲလၢာ်န့ၣ် ကဘၣ်ဘျုးဘၣ်ဖှိၣ်လၢကစၢ်ယွၤစ့ၢ်ကီးန့ၣ် မၤစၢၤက့ၤတက့ၢ်. ပၢ်ၡမူၤ ပဆၢဂ့ၤဆၢဝါလီၤ. မ့ၢ်မိၢ်ပၢ် မ့ၢ်မိၢ်သးစၢ်လီၤ. ပဆၢမုၢ်လၢ်လၢအဝဲဒၣ်ကမၣ်ဒုးဒိၣ်ထီၣ်ဖိတဖၣ်စ့ၢ်ကီးတဂၤဘၣ်တဂၤ အိၣ်ဒီးတၢ်ကူၣ်သ့ဖးဘၣ်ဟဲလၢကစၢ်ယွၤစ့ၢ်ကီးန့ၣ် ဆိၣ်ဂ့ၤအီၤ ဒီးပဆၢမုၢ်လၢ်စ့ၢ်ကီးလၢအဝဲဒၣ် ကစၢ်ယွၤဘျုးဖှိၣ်ဒီးစုထံတၢ်ဖံးတၢ်မၤလၢတၢ်အံးထွဲကွၢ်ထွဲက့ၤမိၢ်ပၢ်မ့ၢ်ဂ့ၤ ဒီးတၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ် ကစၢ်ကဒုးကူၣ်သ့တၢ်ပၢအီၤလၢအဝဲတၢ်အိၣ်မူပူၤစ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤက့ၤတက့ၢ်. ဒီးလီၤဆီဒၣ် တနံၤညါအံၤ မ့ၢ်ဝဲဒၣ်ဖိမုၣ်ဒိၣ် ပၢ်ဆိၣ်ဂ့ၤဒီးစးဒၣ်ဝဲ ပဝဲဒၣ် 12 လီၤ. ကစၢ်ယွၤဘျုးဖှိၣ်ဒီး ဆၢဂ့ၤဆၢဝါလီၤ. အဝဲတၢ်အိၣ်မူကဘၣ်ဒိၣ်ထီၣ်ဆူညါခီဖျိကွံာ်လီၤ. ဒီးပဆၢမုၢ်လၢ်လၢအဝဲဒၣ်တၢ်ဒိၣ်ထီၣ်အံၤန့ၣ် ဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢနီၢ်ခိအသိးန့ၣ်ဒီး ပဆၢမုၢ်လၢ်စ့ၢ်ကီးလၢကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဟဲလၢကစၢ်ယွၤ လၢကအဲၣ်ယွၤပျံၤယွၤ ဒီးကဘၣ်ဘျုးဖှိၣ်လၢကစၢ်ယွၤ ဒီးအဝဲဒၣ်က့ၤမၤဒုးအိၣ်ဖျဲၣ်ဒ်အတိခိၣ်ဒီးခီဖျိလၢမိၢ်ပၢ်တဖၣ် ဒုးသ့ၣ်ညါအီၤဒီးအဒုးအိၣ်ဖျဲၣ်တၢ်သ့စံးဘျုးက့ၤကစၢ်ယွၤဒ်အတိခိၣ်န့ၣ် ပနာ်စ့ၢ်ကီးလၢအဝဲကဘၣ်ဆိၣ်ဂ့ၤဆိၣ်ဝါ ကဘၣ်ဘျုးဖှိၣ်လၢကစၢ်အဒိၣ်အါ ဒီးကဒိၣ်တုာ်ခိၣ်ပှဲၤဒီးတၢ်ကူၣ်ဘၣ်ကူၣ်သ့လၢနီၢ်ခိနီၢ်သးန့ၣ် ပဆၢဂ့ၤဆၢဝါကအိၣ်ဆူၣ်အိၣ်ချ့ဂံၢ်ဘါစ့ၢ်ကီးတက့ၢ်. ဒီးဖုဖိခံဂၤစ့ၢ်ကီးလီၤ. မ့ၢ်ဖိခွါဖိလီၤ. ကစၢ်ကဟ့ၣ်ဝဲသ့ၣ်တဖၣ်လၢတၢ်ဒိၣ်ထီၣ်လၢအိၣ်ဒီးလၢအပျဲၢ်ပှၤလၢအဂ့ၤ ကဘၣ်ဆိၣ်ဂ့ၤဆိၣ်ဝါ ကဘၣ်ဘျုးဖှိၣ်လၢကစၢ်တၢ်အံးထွဲကွၢ်ထွဲအပူၤ ဒီးဒီပုၢ်ဝဲၢ်ဖိခွါကအဲၣ်လီၤကွံလိာ်သး ဒီးကအိၣ်ဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးစ့ၢ်ကီးမၤစၢၤက့ၤ ဒီးစးထီၣ်မိၢ်ပၢ်ခံဂၤစ့ၢ်ကီးအံၤ ပဃ့လၢကစၢ်ကဟ့ၣ်ဝဲသ့ၣ်တဖၣ်သးတၢ်စိတၢ်ကမီၤလၢကသ့ ဆှၢဖိဆှၢလံၤလၢတၢ်ဘူၣ်တၢ်ဘါအနီၢ်ကစၢ်ဒၣ်ဝဲသ့ၣ်တဖၣ်စ့ၢ်ကီးကလဲၤ ဒီးလိၣ်မုာ်လိၣ်မူထီၣ်ဘးထီၣ်ကစၢ်ယွၤ ပဃ့သးကညီၤလၢကစၢ်ယွၤဟ့ၣ်ဝဲသ့ၣ်တဖၣ်သးတၢ်စိတၢ်ကမီၤတက့ၢ်. ဒီးလီၤဆီဒၣ်ပၢ်စူပၤ နီၢ်ကစၢ်ဒၣ်ဝဲဒၣ် မိၢ်ပၢ်ဒီးလၢထံလီၢ်ကီၢ်ပူၤစ့ၢ်ကီး ဒီပုၢ်ဒီဝဲၢ် ဃ့လၢကစၢ်ကဆိၣ်ဂ့ၤဆိၣ်ဝါဝဲသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ဂံၢ်ဘါလၢကစၢ်ယွၤအဃိန့ၣ် မၤစၢၤဘၣ်က့ၤတက့ၢ်. ဒီးလီၤဆီဒၣ်ခဲအံၤ ပသ့ၣ်ညါလၢပၢ်ဆိမိၣ်ဝဲဒၣ်ဖုသဒါတဂၤစ့ၢ်ကီး ကွၢ်ယံာ်လံ နာ်က့ဒီး ဖုသးစၢ်ပဲတအိၣ်ဒံးဘၣ်. အဃိန့ၣ်ပၢ်ယွၤဧၢ, ပဃ့ကညးနၤလၢကစၢ်ယွၤလီၤ. ကစၢ်မၤတၢ်ဒိၣ်တၢ်လီၤလးလၢအဝဲဒၣ်အဂီၢ်သ့ဝဲ လၢကျဲလၢပတနၢ်ပၢၢ်ပှၤန့ၣ်, ကစၢ်ယွၤဧၢ, မ်နကလိၣ်ဘၣ်တၢ်ဆိၣ်ဂ့ၤဆိၣ်ဝါတၢ်သးကညီၤ ဒီးပသ့ၣ်ညါလၢတၢ်န့ၢ်သါန့ၣ် ဟဲလၢကစၢ်ယွၤအဃိသတးဒီးကစၢ်ဧၢ, ပမုၢ်လၢ်တၢ်လၢအဝဲဒၣ် ဒူဖိထၢဖိတဒူၣ်အံၤန့ၣ် ကဒိးန့ၢ်ဘၣ်ဖိ, ဒိးန့ၢ်ဘၣ်ချံသၣ်စၢ်ပဲဝဲန့ၣ် ပဃ့ကညးလၢကစၢ်ယွၤလီၤ. အဝဲသ့ၣ်မ့တမ့ၢ်ပှၤလၢစူၢ်က့ၤနာ်က့ၤတၢ်ဘၣ်ဆၣ်ဒီး တၢ်လၢအထံၣ်ဝဲဒီးသ့ၣ်ညါဝဲသ့ၣ်တဖၣ်န့ၣ် အိၣ်လၢသးပူၤလံအဃိသတးဒီး ပဆၢဂ့ၤဆၢဝါအဝဲသ့ၣ်တဖၣ်စ့ၢ်ကီးလၢကစၢ်အဃိဒီး ကစၢ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါတၢ်ဘျုးတၢ်ဖှိၣ်လၢကြၢးဒီးအဝဲသ့ၣ်တဖၣ်စ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒီးအန့ၣ်န့ၣ်ပၢ်ယွၤဧၢ, ပသ့ၣ်ညါဘၣ်စ့ၢ်ကီး ပၢ်စူပၤဝဲဒၣ်ဖု ဒၣ်ဝၤစ့ၢ်ကီးလီၤ. ပဆၢဂ့ၤဆၢဝါလၢအဝဲတၢ်ဖံးတၢ်မၤ ကအိၣ်ဆူၣ်အိၣ်ချ့ဂံၢ်ဘါ ဒ်သိး ခဲအံၤ ဒိးန့ၢ်ဘၣ်သးကဒီးဖိခွါဖိတဂၤလၢကစၢ်ဒၣ်လီၤ. ပဆၢဂ့ၤဆၢဝါလၢဖိခွါဖိအံၤ တၢ်ဒိၣ်ထီၣ်တဆီဘၣ်တဆီလီၤ. မ့ၢ်ဒၣ်ပှၤနွံဖိန့ၣ်လီၤ. အဃိဒီးကစၢ်ယွၤ ပဃ့ကညးနၤ မ့ၢ်တၢ်သးခုသးဘုၣ် လၢဟံၣ်ဖိဃီဖိသ့ၣ်တဖၣ်အဂီၢ်အဃိဒီး ဖိခွါဖိအံၤ တၢ်ဒိၣ်ထီၣ်န့ၣ် ကဘၣ်ဘျီးဘၣ်ဒါဘၣ်လီၤဘၣ်စး ဒီးကဘၣ်ဘျီးဖိလၢကစၢ်ယွၤစံးပာ်န့ၣ် ဆိၣ်ဂ့ၤသးက့ၤဘၣ်စဲးက့ၤ ဒီးအဝဲဒ်ဖိသၣ်အလုၢ်အလၢ်အသိးဒီး ကဘၣ်တၢ်မၤကွၢ်ဒံးအီၤန့ၣ် အနီၢ်ခိအက့ၢ်အဂီၤသ့ၣ်တဖၣ်ခဲလၢာ်အဃိဒီး ခဲလၢာ်ကဘၣ်လီၤဘၣ်စး ဆိၣ်ဂ့ၤတၢ်ဘၣ်စဲးက့ၤ ဒီးအမိၢ်လၢဆူတၢ်ဖိစ့ၢ်ကီး ဖိဆူချ့ကဘၣ်လၢကစၢ်ယွၤမူခိၣ်ဃုာ်ဒီးတၢ်ဃူတၢ်ဖိးလၢဘၣ်ထွဲန့ၣ်တက့ၢ်. ဒီးလီၤဆီဒၣ်တၢ်စိဖိခွါဒိၣ်စ့ၢ်ကီးလီၤ. ခဲဂီၤတကလးန့ၣ် အဝဲဒၣ်ကဘၣ်ဒုးအိၣ်ဖျဲၣ်ဃုနံၣ်လီၤ. အဃိဒီးပဆၢဆိဝဲဆိဝဲလီၤ. ကစၢ်ကတဲာ်ကတီၤတၢ်ဘျုးတၢ်ဖှိၣ်လၢအဝဲဒၣ်အဂီၢ်စ့ၢ်ကီး ဘၣ်စဲးန့ၣ်တက့ၢ်. ဒီးဒ်သိးပၢ်ယွၤ ပဆၢဆိဝဲစ့ၢ်ကီး ပဒူၣ်ဖိထၢဖိသ့ၣ်တဖၣ် လၢတၢ်ဘၣ်ထွဲသကိးသးအဂီၢ်န့ၣ် အဝဲစ့ၢ်ကီးအိၣ်ဒီးဖိဒိၣ်ခွါတဂၤ အဝဲဒၣ်နီၢ်ထြၢၣ်လီၤ. အဃိဒီးပဆၢဆိဝဲလၢတၢ်လဲၤတၢ်က့ၤခဲလၢာ်န့ၣ် ကဘၣ်လီၤဘၣ်စးဘၣ်ဘျီးဘၣ်ဒါ ပူၤဖျဲးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဘၣ်ဘှီအသီကလုာ်ကလုာ်စ့ၢ်ကီးန့ၣ် ဆိၣ်ဂ့ၤဘၣ်စဲးက့ၤ တၢ်တိာ်တၢ်မုၢ်လၢ်တၢ်လဲၤတၢ်က့ၤ ဂံၢ်ထွဲဖးထွဲအီၤ ဒီးဆိၣ်ဂ့ၤဆိၣ်ဝါဒီးဘၣ်စဲးန့ၣ်တက့ၢ်. ဒီးဒ်သိးပဒူၣ်ဖိထၢဖိသ့ၣ်တဖၣ်အံၤ အိၣ်ဒီးတၢ်တိာ်တၢ်မုၢ်လၢ်လီၤ. ခဲမုၢ်ဂၤတနံၣ် မ့ၢ်ဘၣ်ကစၢ်သးဒီးအဝဲသ့ၣ်တဖၣ်ကက့ၤဆူထံလီၢ်ကီၢ်ပူၤ အဃိဒီးကစၢ်ဧၢ, ပဃ့ဒၣ်တၢ်လီၤစိၤလၢကစၢ်မ့ၢ်ဘၣ်ကစၢ်အသးန့ၣ် အတၢ်ကတဲာ်ကတီၤသးခဲလၢာ်န့ၣ် ကဘၣ်လီၤဘၣ်စးလၢတၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ် ပၢ်ဧၢ, ဃ့ကညးနၤသးကညီၤမၤစၢၤဘၣ်က့ၤန့ၣ်တက့ၢ်. တနံၤညါအံၤ ပဟဲလၢပဒူၣ်ဖိထၢဖိတဖၣ်အတၢ်ကွဲမုာ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိဒီး ပဟဲအါဒံအဂၤန့ၣ် လၢတၢ်သးဖျၢၣ်ဃီ ပဃ့သကိးတၢ်ထုကဖၣ်လၢဟံၣ်ဖိဃီဖိ ဒီးတၢ်လိၣ်သ့ၣ်တဖၣ်လီၤ. နက့ဒီးတၢ်တလၢတပှဲၤသ့ၣ်တဖၣ် ကအိၣ်ဝဲလၢပဂီၢ်လီၤ. ဘၣ်ဆၣ်ဒီးပှၤလၢအမၤလၢမၤပှဲၤက့ၤတၢ် မ့ၢ်ဒၣ်ပကစၢ်ယွၤလီၤ. စိာ်ခီက့ၤဒူၣ်ဖိထၢဖိတဖၣ်အံၤဒ်အစံးဘျုးက့ၤနၤလၢနံၣ် 2022 အပူၤဒီးကလဲၤဆူ 2023 အပူၤန့ၣ် ကစၢ်ကစိာ်ခီအဝဲသ့ၣ်တဖၣ်ပှဲၤဒီးတၢ်ဂံၢ်တၢ်ဘါအိၣ်ဆူၣ်အိၣ်ချ့ ပူၤဖျဲးတၢ်လီၤဆူၣ်လီၤပျံၤ မုၣ်ကီၤလံၢ်စ့ၢ်ကီးအသီကလုာ်ကလုာ် ဒီးပကလဲၤသကိးပဝဲစ့ၢ်ကီးကိးဂၤဒဲးလၢကစၢ်အဘျုးအဖှိၣ်န့ၣ် ဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ခဲလၢာ်ပဃ့ကညးနၤ ပစံးဘျုးနၤခီဖျိခရံာ်ကစၢ်လၢပၢ်အိၣ်ပကစၢ်ယွၤဧၢ, အၤမ့ၣ်. ဒိကနၣ်စၢ်